ကဲ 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 ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ်, မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ, ဘၣ်တဲသးတဲဝဲဒၣ်တၢ်ကစီၣ်တစဲးဖိန့ၣ်လီၤ. တၢ်ကစီၣ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ်, တၢ်ကစီၣ်န့ၣ်မ့ၢ်ဝဲဒၣ် တၢတၢတခါန့ၣ် အဝဲသုးက့လွံၢ် အဝဲန့ၣ် DNLA ခးဝဲဒၣ်ပယီၤသံဝဲဒၣ် 15 ဂၤ, ဒီးလၢပှၤ 15 ဂၤတဖၣ်န့ၣ် ပာ်ဃုာ်ဝဲဒၣ်ဒီး အဝဲန့ၣ်န့ၣ် အဘိၣ်ကၠံခံဂၤန့ၣ်လီၤ. တၢတၢတခါ ဒီးဆူညါတခါန့ၣ် အဝဲ ဒဲကဝီၤဖိဒုးအီၣ်အူဒီးလံ, ဒဲကဝီၤသၢဘ့ၣ် ယူၤဟံးထီၣ်က့ၤမူဒါ လၢက တူၢ်စၢၤမၤစၢၤဝဲဒၣ် ဒ်သိးတၢ်လိၣ်တၢ်လံဒ်သိး ဆူၣ်ချ့မ့ၢ်ဂ့ၤ လၢတၢ်အီၣ်တၢ်အီမ့ၢ်ဂ့ၤန့ၣ်လီၤ. ဒီးဆူမဲာ်ညါတခါ အဝဲ သုးက့နွံအဟီၣ်ကဝီၤအပူၤ လၢအမ့ၢ်ဝဲဒၣ် ဖၣ်အၣ်န့ၣ် ပယီၤခဲအံၤန့ၣ် ကမၤထီၣ်ဝဲဒၣ် ဘၣ်ဃးလၢ ဒ်သိးပှၤပာ်ဃာ်ဝဲဒၣ် မ့ၣ်အူဖးဆါလီၢ်န့ၣ် အဝဲထိဝဲဒၣ်စဲဝဲဒၣ် contract လံ. ဒီးဆူမဲာ်ညါတခါန့ၣ် ဖၣ်အၣ်အပူၤန့ၣ် ပထံၣ်ဘၣ်လၢ ဖၣ်အၣ်အပူၤမ့ၢ်နီၤ, ဖၣ်အၣ်အပူၤန့ၣ် ပထံၣ်ဘၣ်လၢပှၤလၢအတဘၣ်ထွဲဒီးစ့ၢ်ကီးစံၣ်သ့ၣ်တဖၣ်န့ၣ် တၢ်ဖီၣ်အကါခဲလၢာ်ခဲဆ့လီၤ. ဒီးတၢ်ဃ့အီၣ်က့အီၣ်လိသ့ၣ်တဖၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးတၢ်လၢယအဲၣ်ဒိးတဲခီန့ၣ် တၢတၢတခါန့ၣ် တၢ်ကစီၣ်န့ၣ် ဆ့ၣ်နီၤလၢ People's Spring အပူၤန့ၣ်လီၤ. အဝဲ ပယီၤလၢအအိၣ်ဝဲဒၣ်လၢသုးက့လွံၢ်အဟီၣ်ကဝီၤ လၢအမ့ၢ်ဝဲဒၣ် ယ့ၣ်ဖၠူၣ်မ့ၢ်နီၤ, ယ့ၣ်ဖၠူၣ် မြို့နယ် ပကတဲလၢထံဝါကီၢ်ဆၣ်ဖဲန့ၣ်န့ၣ် အဝဲပယီၤသုးကျိၤလၢအထိဝဲဒၣ်သုးကျိၤန့ၣ် အဂံၢ်အဘါကအိၣ်ဝဲဒၣ် ဖဲပှၤ 100 ကပိာ်ကပၤန့ၣ်လီၤ. ဒီးတၢ်ဒုးတၢ်ယၤန့ၣ် အဝဲ ပကတဲလၢ KNLA, DNLA ဒီးပကတဲလၢ သုးပာ်ဖှိၣ်သ့ၣ်တဖၣ်သၢ ဒီးလၢဒဝဲၢ် PDF စ့ၢ်ကီးပာ်ဃုာ်ဝဲဒၣ်န့ၣ်လီၤ. ဒီးတၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်ဖဲ 5 သီအနံၤန့ၣ်လီၤ. တၢ်ဒုးတၢ်ယၤန့ၣ် ကတံာ်တာ်ဝဲဒၣ်ဖဲ 2 နၣ်ရံၣ်အကတီၢ်ပူၤန့ၣ်လီၤ. ဒီးတၢ်ဒုးတၢ်ယၤကတံာ်တာ်ဝဲဒၣ် 2 နၣ်ရံၣ်ဒ်န့ၣ်ဒီး ပထံၣ်ဘၣ်လၢ ပယီၤအသုးသ့ၣ်တဖၣ်န့ၣ် မ့မ့ၢ်လၢအဘၣ်ဒိခီဒုး ဘၣ်ဒိဝဲဒၣ်ဒီဖုဒီဂီၢ်လီၤ. တၢ်တုၤလၢအသံ 15 ဂၤဒုး ကဘၣ်ဒိတဘျုးဂၤညါ, ဒီး ပကတဲ ကသံတဘျုးဂၤညါ ဒီးနာ်က့န့ၣ် တၢ်ကစီၣ်အါထီၣ်ဝဲဒၣ်လၢအကျါန့ၣ် ပာ်ဃုာ်စ့ၢ်ကီးဒီးအသုးခိၣ် ပကတဲလၢဘူၣ်ကၠံ ဒ်သိးသုးဒ့ခိၣ်အပတီၢ် တၢ်ခွဲမူအပတီၢ်န့ၣ် ခံဂၤန့ၣ် ဆးသၢဖျၢၣ်န့ၣ် ပာ်ဃုာ်ဝဲဒၣ်ခံဂၤန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တၢတၢတခါ ဒီးဆူညါတခါန့ၣ် အဝဲ လီၤဆီဒၣ်လၢဖးအါမ့ၢ်နီၤ, လီၤဆီဒၣ်လၢဖးအါန့ၣ် အဝဲ ပကတဲလၢလီၤဆီဒၣ်လၢဖးအါဒီး ပယီၤအ company ဒီးပကတဲလၢ အမ့ၢ်ဝဲဒၣ် ပကတဲလၢ company associate တခါ ဒီးအဝဲဟဲနုာ်လီၤဝဲဒၣ်လၢ ခီပညီကယ့နံမၠိနၢ်လီၤဝဲဒၣ် အကျိၣ်အစ့န့ၣ် ကလီၤတဲာ်ဝဲဒၣ် dollar န့ၣ် ပကတဲလၢအကလီၢ် 70 ဘျဲၣ်မ့ၢ်နီၤ, အကလီၢ် 70 ဘျဲၣ်, ဒီးကမၤဝဲဒၣ်န့ၣ် ပကွၢ်က့ၤလၢ ဓာတ်အားပေးစက်ရုံ ခီပညီန့ၣ် ကဟ့ၣ်ဆူၣ်ထီၣ်ဝဲဒၣ်မ့ၣ်အူဂံၢ်ဘါဝဲန့ၣ်န့ၣ် မ့ၣ်အူန့ၣ် ကလၢဝဲဒၣ်လၢကီၢ်ပယီၤ ပကတဲလၢ 37% အဂီၢ်န့ၣ်လီၤ. ဒီးတၢ်လီၢ်လၢကပာ်ဟီဒုးကမ့ၢ်ဝဲဒၣ်ဒ်သိးကညီကီၢ်မ့ၢ်ဂ့ၤ, ဒီးမိၢ်မ့ၢ်ဂ့ၤ, ဒီးပကတဲလၢဒ်သိးမိၢ်မ့ၢ်ဂ့ၤ, ဒီး မိၢ်မ့ၢ်ဂ့ၤ, ဒီးကပာ်ဃုာ်ဒီးကရံၣ်နံၣ် ဒီးဘျံးတဝဲၢ်တပၤန့ၣ်လီၤန့ၣ် တၢ်ကစီၣ်ဟးထီၣ်ဝဲန့ၣ်လီၤ. ဒီးတၢ်ကစီၣ်န့ၣ် ပာ်ဖျါဒၣ်လၢအဝဲန့ၣ် တၢတၢဟီဒုး ကထိဝဲဒၣ် လက်မှတ်န့ၣ် အနံၣ် 20 အတီၢ်ပူၤ, ဒီးလၢအနံၣ် 20 ဝံၤအလီၢ်ခံန့ၣ် ကထိအါထီၣ်ကဒီးဝဲအနံၣ် 10, ဒီးခဲလၢာ်ခဲဆ့န့ၣ် ကပာ်ဖှိၣ်ဝဲဒၣ် 30 အနံၣ် 30 န့ၣ်လီၤ. တၢ်ကစီၣ်အီၤဒုးအဝဲ အ့ယၤ အခီပညီန့ၣ် KIC သံကွၢ်ဝဲဒၣ် ပှၤဘၣ်မူဘၣ်ဒါတဂၤဒီး အဝဲန့ၣ်စံးဝဲဒၣ်လၢ မ့ၢ်အဝဲန့ၣ်ဒုးတၢ်ပာ်ပနီၣ်အီၤလံ. အဃိသတးန့ၣ်ဒီး မ့ၢ်ဒၣ်တၢ်ကွဲးဖိတခါလၢမ့ၢ်အီၤလဲၣ်သ့ၣ်တဖၣ်မၤဝဲ, ဒီးမ့ၢ်ဝဲဒၣ်တၢ်တခါလၢအဝဲန့ၣ် ကမၤဂၢၢ်ကျၢၤထီၣ်ဝဲဒၣ် အသးသမူ အတၢ်လဲၤဆူမဲာ်ညါန့ၣ်လီၤန့ၣ် အဝဲတၢ်လၢ အဝဲရဲၣ်ကျဲၤဝဲဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲ တၢ်ပှၤတနီၤနီၤဒီး မ့ၢ်ပတဲလံ နာ်က့ဒီး ပှၤတနီၤနီၤန့ၣ် ဘၣ်ကိၢ်ဘၣ်ဂီၤတၢ် ဘၣ်မိၢ်ဘၣ်မးတၢ်န့ၣ်အိၣ်အါမး. ဘၣ်ဆၣ်နာ်ပတဲန့ၣ်လဲၣ်န့ၣ် ထွံၣ်န့ၣ် ပှၤတပာ်လီၤဒိအီၤဘၣ်. ပှၤကညီနာ်က့န့ၣ် ပှၤတပာ်ဝံၤသံအီၤဘၣ်. ပှၤဒဲကဝီၤဖိပှဲၤန့ၣ် မတၤတဂၤမးန့ၣ် တပာ်ဝံၤသံအီၤဘၣ်. အိၣ်ဒၣ်စုခီၣ်မ့ၢ်သးနါဒ့ အမ့ၢ်ချံမ့ၢ်သၣ်န့ၣ်လီၤ. ဒီးပကွၢ်ကဒါက့ၤလၢ ပကတဲလၢ ခီပညီပကွၢ်ကဒါက့ၤလၢ အဝဲန့ၣ်န့ၣ် တၢ်ကီတၢ်ခဲအိၣ်ထီၣ်ဝဲဒၣ် ဒ်သိး USAID အတၢ်တိစၢၤမၤစၢၤသ့ၣ်တဖၣ်န့ၣ် တဟဲလၢၤဘၣ်ဆၢကတီၢ်ဒီး အဝဲန့ၣ်န့ၣ် အဝဲပှၤအါဂၤတကအုကစွါတၢ်လီၤ. ဘၣ်ဆၣ်သနာ်က့ဒီး ဒဲကဝီၤသၢဘ့ၣ်ခီဒီး ကမ့ၢ်အဖုနိၣ်ဖိအူဖၠၣ်ဒီး ဘဲကျိးဒီးပတသ့ၣ်ညါဘၣ်. ဆိကမိၣ်သးကဘၣ်မ့ၢ် နိၣ်ဖိအူဖၠၣ်ဒီးဘဲကျိး ဒီးအဝဲန့ၣ်န့ၣ် ခဲအံၤန့ၣ် ပယိၤအီၤန့ၣ် ကဟံးထီၣ်က့ၤမူဒါ လၢတၢ်တိစၢၤမၤစၢၤဒ်သိးလၢ ကသံၣ်ကသီမ့ၢ်ဂ့ၤ, ဒီးပကတဲလၢကသံၣ်ကသီမ့ၢ်ဂ့ၤ, ဒီးဒ်သိးလၢတၢ်အီၣ်တၢ်အီမ့ၢ်ဂ့ၤ, အကလုာ်ကလုာ်န့ၣ်လီၤန့ၣ် အဝဲဖဲမဟါတနံၤန့ၣ် အဝဲ KIC တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ်ဒုး မ့ၢ်ဝဲဒၣ်တၢ်သးခု, ဒီးပသးခုယွၤပုၢ်ဝဲၢ်လၢဘၣ်နးဘၣ်ဖှီၣ်ဘၣ်ကီဘၣ်ခဲသ့ၣ်တဖၣ်အိၣ်လၢဒဲကဝီၤပူၤန့ၣ်လီၤ. အဝဲန့ၣ်တၢ်ကစီၣ် Radio Karen ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဆူညါတခါ တၢ်ကစီၣ်တခါန့ၣ် ယဟံးန့ၢ်စ့ၢ်ကီးလၢ KIC အပူၤလီၤ. ဒီး KIC အပူၤန့ၣ် ကွဲးလီၤဒ်လဲၣ်န့ၣ် ပယီၤအသုး, sorry, ပယီၤအသုးလီၤမးန့ၣ် အဝဲခိးဒၣ်ဒ်သိးဖးအါအဝ့ၢ်အထွဲး အကပိာ်ကပၤသ့ၣ်တဖၣ်န့ၣ် ခဲလၢာ်ဒီး အဝဲန့ၣ်ခိးသမံသမိးဝဲဒၣ်တၢ် ဒိၣ်ဒိၣ်ကလဲာ်, ဒီးဖဲလၢအခိးသမံသမိးတၢ်အခါန့ၣ် မ့မ့ၢ် ပကတဲတၢၢ်ကါ ခီပညီဝံသးမ့ၢ်ဂ့ၤ, လဲၤစ့ၢ်မ့ၢ်ဂ့ၤ, ကယဲၢ်မ့ၢ်တၢၢ်ကါလၢအဝဲန့ၣ်န့ၣ် အတၢ်ဘၣ်ထွဲ ဒီးပယီၤသုးသ့ၣ်တဖၣ်မ့ၢ်တအိၣ်ဝဲဒၣ်နီတမံၤဘၣ်န့ၣ် ခီပညီန့ၣ် တၢ်ဘၣ်ထွဲမ့ၢ်တအိၣ်ဘၣ်ဖုနီတမံၤန့ၣ် အဃံအီၣ်ဝဲစ့ တနီၤနီၤအီၣ်လိဝဲဒၣ်ပတီၢ်တုၤလၢ ကဖီၣ်ဝဲဒၣ် Phantom ကဖီၣ်ဝဲဒၣ် ပကတဲလဲၣ်န့ၣ် ပှၤဝံတၢ်ဖိ ကၠိၣ်တၢ်ဖိသ့ၣ်တဖၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်ဘၣ်ယိၣ်ဘၣ်ဘီ လၢပှၤလဲၤတၢ်ဖိသ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိး ပာ်ဖျါန့ၢ်စ့ၢ်ကီးပုၢ်ဝဲၢ်န့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲလၢယ့ၣ်ဘ့ ပကတဲကးဘ့ ကးဆိကံ ပကတဲလၢ တၢ်ကီတၢ်ခဲလၢအအိၣ်ထီၣ်လၢကီၢ်ပယီၤပူၤခဲအံၤန့ၣ် အိၣ်ဝဲဒၣ်ကလုာ်ကလုာ်လီၤ. လၢပှၤကညီကီၢ်န့ၣ် နမ့ၢ်ကွၢ်က့ၤလၢသုးက့သၢတပၤန့ၣ် ခဲအံၤန့ၣ် လၢအစ့ၢ်အခၣ်သးလၢအဝဲန့ၣ် KNU ပာ်ဖျါထီၣ်ဝဲဒၣ် ပကတဲလၢအစီယ ပာ်ဖျါထီၣ်ဝဲဒၣ်လၢခီပညီန့ၣ် ပှၤဘၣ်ကီဘၣ်ခဲန့ၣ် ကအိၣ် 30000 ဘျဲၣ် ဒီးဒူသဝီသ့ၣ်တဖၣ်န့ၣ် လီၤဘျၢကွံာ်ဝဲဒၣ်လၢအကယၤလီၤ. ဒီးပကတဲဟီၣ်ခိၣ်သ့ၣ်တဖၣ်န့ၣ် လီၤဘျၢဝဲဒၣ်အ့ကလး အကလးကလးမ့ၢ်နီၤ. အဝဲန့ၣ်ဒီးမ့ၢ်တၢ်တခါလၢ ပကဘၣ်သ့ၣ်ညါအတၢ်ကီတၢ်ခဲန့ၣ်လီၤ. ဒီးဒ်န့ၣ်အသိးဒီးသုးက့ခံမါစ့ၢ်ကီးဒီး ပထံၣ်ဘၣ်လၢကလးဖဲသးဒီးကံ ပကတဲဒီးဖးခိၣ်ကီၢ်ဆၣ်န့ၣ် အဝဲန့ၣ်န့ၣ် ပယီၤသံစ့ၢ်ကီးဝဲဒၣ် ပယီၤသံ sorry အဝဲထံဖိကီၢ်ဖိသံစ့ၢ်ကီးဝဲဒၣ် ပှၤဂၤဒီဆံဘျဲၣ် ဒီးပှၤလီၤမၢ်ဝဲအဖၢန့ၣ် အိၣ်ဝဲဒၣ်တနီၤစ့ၢ်ကီးန့ၣ်လီၤ. နမ့ၢ်ကွၢ်က့ၤလၢကဆ့ၣ်ကီၢ်တခီပၤ ကဆ့ၣ်ကီၢ်တခီပၤဒီးတၢ် ထံဒိၣ်ဒီးလၢလဲၤစၢ် မ့ၢ်နီၤ ထံဒိၣ်အဃိသတးဒီး အဝဲန့ၣ်န့ၣ် ပှၤသဝီဖိသံဝဲဒၣ်ပှၤဃုဂၤနွံဂၤထဲန့ၣ်လီၤ. ဘၣ်ဆၣ်သနာ်က့ လီၤမၢ်မူသူန့ၣ်အိၣ်ဒံး, လီၤမၢ်မူသူန့ၣ်အိၣ်ဒံးတကးဒံးဘၣ်ဒီး ပှၤဃ့ၢ်ဝဲဒၣ်ထံနိသ့ၣ်တဖၣ်န့ၣ် အိၣ်ဝဲဒၣ်ပှၤလၢ 400, sorry, 4000 အဘျဲၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါန့ၣ် အဝဲန့ၣ်န့ၣ် လၢခံ ပကတဲလဲၣ်န့ၣ် ကချင် News ပာ်ဖျါဝဲဒၣ်န့ၣ်လီၤ. ဒီးယဟံးန့ၢ်တၢ်ကစီၣ်အဂၤတခါန့ၣ် လၢ ကချင် News Officers, ကချင် Officers အပူၤန့ၣ်လီၤ. အဝဲကွဲးဝဲဒၣ်ဒ်လဲၣ်န့ၣ် ပယီၤခဲအံၤန့ၣ် လဲၤတုၤဝဲဒၣ်လၢဗန်းမော်, လဲၤတုၤဝဲဒၣ်လၢအကါန့ၣ် လဲၤ ဟဲခီပညီန့ၣ် အကဘီစ့ၢ်ကီးသ့ၣ်တဖၣ် reinforcement သ့ၣ်တဖၣ်န့ၣ် လဲၤတုၤဝဲဒၣ်လၢဗန်းမော်လီၤ. ဖဲလဲၤတုၤလၢဗန်းမော်အဆၢကတီၢ်န့ၣ် အဝဲ ပာ်ဖျါထီၣ်လၢခီပညီစ့ၢ်ကီးဟဲတုၤဒ်သးကမၤတၢ်ဒ်လဲၣ်လဲၣ်, ဘၣ်ဆၣ်နာ်က့တကဲတကဲလၢအဝဲန့ၣ်အသုးစံာ်ဖျိသ့ၣ်တဖၣ်န့ၣ် စံးဝဲဒၣ်လၢပယီၤန့ၣ် အဝဲမ့ၢ်ဝဲဒၣ် ပကတဲလဲၣ်န့ၣ် Tiger Paper လီၤမး. အဝဲန့ၣ်န့ၣ် ခီပညီဘီၣ်သိၣ် လီၤဂာ်ဒၣ်ဘီၣ်သိၣ်တဒုလၢ အဝဲန့ၣ်လံာ်ကဘျံးတၢ်ဆွဲအဂီၢ်လီၤမး အသးတအိၣ်ဘၣ်. လဲၤတုၤကစီဒီ ဘၣ်ဆၣ်သနာ်က့န့ၣ် ခီဖျိလၢ အသုးသ့ၣ်တဖၣ်န့ၣ် ဟးမူဟးမၢ် ဟးဂီၤဝဲဒၣ်အဃိန့ၣ်လီၤ. အတၢ်လၢ လဲၤလၢကျဲတီၤန့ၣ် ဟးဂူာ်ဟးဂီၤဝဲဒၣ်ဒီဒူၣ်. အဃိသတးန့ၣ် မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါန့ၢ် ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါသ့ၣ်တဖၣ်န့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဒ့မုၣ် သးဖှံ ကိးနီၢ်ဂၤဒဲးတက့ၢ်.